ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါဖ့ၤဘြူၤအါရံၤထီၣ်ဝဲသီ 10 နီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤအံၤတဲဘၣ်တၢ်ကစီၣ်လၢ တၢ်တထံၣ်န့ၣ် မ့ၢ်လၢ BGF တၢ်ဆၢထၢၣ်အံၤနီၤ ဆီတလဲအသးအံၤန့ၣ် ကလံၤထံးတၢ်လီၢ်ကဝီၤ ကထံၣ်ဘၣ်ဝဲတၢ်ဒုးဖးဒိၣ်ဧါနီၤ တၢ်ကစီၣ်ပာ်ဖျါတခါနီၤ. ခံထံၣ်တထံၣ်န့ၣ်မ့ၢ်ဝဲဒၣ် ပြင်ဦးလွင်လီၢ်ကဝီၤ ဒုၣ်ဒါမၤအါထီၣ်ဝဲဒၣ်အသုးဂံၢ်ဘါအါအါဂီၢ်နီၤ. သၢထံၣ်တထံၣ်န့ၣ်မ့ၢ်ဝဲလၢ ရခၢၣ်ကီၢ်စဲၣ်ဖဲ ရသေ့တောင် နီၤ ကိရၣ်ကီၢ်ဒုၣ်ဒါသုးမီၤစိရိၤအသုးကရၢန့ၣ် AA သ့ၣ်တဖၣ်ထီၣ်ရှဲလဲၣ်မၤပျီဝဲခဲလၢာ်နီၤ တၢ်ကစီၣ်ပာ်ဖျါနီၤ. ဒီးလၢ စစ်ကိုင်း ဝန်းသို နီၤ ဒုၣ်ဒါကဘီယူၤ under 17 နီၤ ဟဲဆှၢဝဲတၢ်အီၣ်အခါ ဖဲ ခလရ 120 အသုးကလၢၤပူၤန့ၣ် တၢ်ခးအီၤ ဒီးတၢ်ခးဘၣ်အီၤမးနီၤ တၢ်ခးဘၣ်အီၤဒီးဟးဂီၤဝဲနီၤ တၢ်ကစီၣ်ပာ်ဖျါနီၤ. မ့ၢ်ဝဲတၢ်ကစီၣ်လွံၢ်ထံၣ်န့ၣ်လီၤ. ပတဲဆိလၢ BGF တၢ်ကစီၣ်နီၤ. အခိၣ်တီန့ၣ် ကွဲးလၢပယီၤကျိာ်န့ၣ် တဲဝဲဒၣ် BGF ရပ်တည်ချက် နီၤ အပြောင်းအလဲကြောင့် နီၤ တောင်ပိုင်းဒေသ တိုက်ပွဲကြီးများ မြင်တွေ့ရမည်လီၤနီၤ. တၢ်ကစီၣ်သ့ၣ်တဖၣ်လီၤ စိတ်ဝင်စား မးနီၤ ဝဲဒၣ်လၢကညီကီၢ်စဲၣ်တပၤအံၤန့ၣ် တၢ်ဒုးတၢ်ဟူးတၢ်ဂဲၤတအိၣ်နီတမံၤဒီးနီၤ တၢ်ကစီၣ်မ့ၢ်ဖျါတမံၤဒီး ဘၣ်တဲကျဲလိာ်သးနီၤ. အခီပညီတဲဒၣ် BGF တၢ်ဂဲၤဆၢထၢၣ်ဆီတလဲဝံၣ်အသးမးနီၤ လၢပဝဲဒၣ်ကလံၤထံးမး လၢဝဲဒၣ်ကညီကီၢ်လၢကလံၤထံး တောင်ပိုင်း မးနီၤ လီၢ်ကဝီၤတပၤန့ၣ် တၢ်ဒုးဖးဒိၣ်ကကဲထီၣ်ဝဲဧါန့ၣ်နီၤ. ဒီးဒုၣ်ဒါသုးမီၤစိရိၤအါကိးအါထါဝဲဒၣ်လၢ BGF သုးတဒူၣ်အံၤမးနီၤ. ကန့ၣ်အဃိန့ၣ် ခဲအံၤန့ၣ် အဝဲဒုၣ်ဒါ BGF သ့ၣ်တဖၣ်န့ၣ် လၢအပူၤကွံာ်မးတဲဝဲလံမး တဟံးဝဲဒၣ်ဒုၣ်ဒါသုးမီၤစိရိၤ လါဘူးလါလဲလၢၤဘၣ်နီၤ တအီၣ်ဝဲဒၣ် ဟံးလၢဝဲဒၣ်တၢ်အီၣ်တၢ်အီသ့ၣ်တဖၣ်ဝံၤအလီၢ်ခံန့ၣ်နီၤ အဝဲသ့ၣ်အတၢ်အိၣ်ဂဲၤဆၢထၢၣ်အသးန့ၣ်လၢ ပဝဲဒၣ် ကညီကီၢ်စဲၣ်ကလံၤထံးတပၤနီၤ ကညီကီၢ်စဲၣ်ကလံၤထံးတပၤ အတၢ်အိၣ်သးန့ၣ်ခဲအံၤန့ၣ် တၢ်စံးတပျ့ၤမးနီၤ. မ့ၢ်ဝဲဒၣ်လၢ ဝဲဒၣ်ကညီကီၢ်စဲၣ်ဖဲဖးအါဝ့ၢ်န့ၣ်နီၤ ကညီကီၢ်စဲၣ် ကညီ ကရင်ပြည်နယ်မြို့တော် နီၤ လၢဖးအါဝ့ၢ်န့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ခဲအံၤန့ၣ် ပျ့ၢ်ထီၣ်ဘၣ်သးမးနီၤ. ပျ့ၢ်ထီၣ်ဘၣ်သးဒီသဒၢအသးဒီး မၤထီၣ်ဝဲတၢ်လီၢ်တၢ်ကျဲအိၣ်အါဂီၢ်န့ၣ် ပှၤထံၣ်ဝဲဒီးပကွၢ်န့ၣ် လီၤဆီထီၣ်ဖးဒိၣ်မးနီၤ. တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဝ့ၢ်လၢအတၢ်ရ့ဒိၣ်လၢအဝဲသ့ၣ်အဂီၢ်သ့ၣ်တဖၣ်မ့ၢ်ဝဲဒၣ်လၢ စစ်ကောင်စီရုံး မးနီၤ ဒုၣ်ဒါသုးမီၤစိရိၤအရူလၢပၢပြးရူအမတၤန့ၣ် ဒီး ရူလၢအိၣ်ဆီလီၤသး အတၢ်လီၢ်တၢ်ကျဲန့ၣ် ပှၤကျိၤပှၤဒ့လီၢ်ကျဲသ့ၣ်တဖၣ်ခဲလၢာ်မးနီၤ. ဒီးဒုၣ်ဒါသုးမီၤစိရိၤအစခန်းသ့ၣ်တဖၣ်ဒီး အဝဲဒၣ် အရဲစခန်းသ့ၣ်တဖၣ်နီၤ တၢ်တဖၣ်န့ၣ် ခဲအံၤန့ၣ် မၤတ့ မၤထီၣ်ဝဲဒၣ်အဘၣ်ကၣ်မး ခီပညီ မၤထီၣ်ဝဲဒၣ်အကဒိးက့မးနီၤ. မၤထီၣ်ဝဲလၢမဲာ်ထၢၣ်မးနီၤ တ့န့ၢ်ဝဲမဲာ်လၢထၢၣ်ပူၤန့ၣ် ပာ်ထီၣ်ဖျၢၣ်ဖျၢၣ်ဖျၢၣ်လၢဆ့ၣ်နီၤ ပျ့ၢ်ထီၣ်ဘၣ်သးမးနီၤ. ဒ်သိးလၢပှၤမ့ၢ်ဟဲဒုးအီၤဒီး အဝဲကဒုးဆၢပှၤန့ၣ် အိၣ်မၤတၢ်ခးစ့ၣ်မးနီၤ. ကန့ၣ် ဖဲဖးအါဒီးလူၢ်ပျဲၢ် ပှၤလဲၤပှၤက့ၤ ပှၤကါသမါမးနီၤ ကူလဲၤမၤကၤဖိဒီးစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. အဝဲလၢညါနာ်က့ လဲၤက့ၤန့ၣ်ထံၣ်ဝဲထဲန့ၣ်မးနီၤ. ခဲဒီးထံၣ်ဝဲအဃိဒီးတဲပျးမးနီၤ. ဒီးဖဲ ကျဲ ဖးအါဝ့ၢ်ကျဲနုာ်လီၤသ့ၣ်တဖၣ်နာ်က့န့ၣ် တၢ်သမံသမိးတၢ်န့ၣ် ဃံးဒိၣ်မးခဲန့ၣ်နီၤ. လၢပူၤတ့ၢ်န့ၣ် သမံသမိးဝဲစှၤမးခဲန့ၣ် သမံသမိးဃံးဒိၣ်မးနီၤ. ဘၣ်နအိၣ်လၢလူၢ်ပျဲၢ်န့ၣ် လၢအဝဲဒၣ်ဖးအါတပၤနာ်က့ ကျဲဒီတကျိၤန့ၣ် အဝဲဒၣ်သမံသမိးတၢ်ဃံးဒိၣ်မးနီၤ. ဃံးန့ၣ်မ့ၢ်လၢအလဲၤပူၤကွံာ်မးနီၤ. ပှၤသံကွၢ်မိၢ်ပတ့ၢ်နၤယနီၤ လၢအပူၤတ့ၢ်လၢညါန့ၣ် လီၢ်ကဝီၤလၢကညီပံၤန့ၣ် ပှၤသံကွၢ်မိၢ်တ့ၢ်နီတဘျီနီၤ ပလဲၤဝဲက့ၤ ပလဲၤဒီးအဝဲဒၣ် ပှၤကီၢ်ကၠီၣ်တဲၣ်ဖိနီၤ ပလဲၤဟးတုၤလၢဖးအါစ့ၢ်မတၤန့ၣ် ပှၤတစံးမ့ၢ်ပူၤတ့ၢ်နီတဂၤမးနီၤ. မ့ၢ်စံးမ့ၢ်ပူၤတ့ၢ်န့ၣ် ကမၣ်ကၠီနီၤ. ကန့ၣ်အဃိန့ၣ် ခဲတၢ်တစံးန့ၣ်မ့ၢ်ပူၤတ့ၢ်နီၤ. မ့မ့ၢ်လၢ ပနလဲၤအိၣ်လၢလူၢ်ပျဲၢ်ဒီး လၢခီၣ်ထီၣ်ပူၤဘၣ် နလဲၤလီၤန့ၣ် အဒိ ပှၤဒိးကါပှၤမ့ၢ်အါန့ၣ် အဝဲဒၣ်သမံသမိးဝဲဒၣ်ဃံးဒိၣ်မးနီၤ. သမံသမိးဝဲတၢ်တံၢ်တၢ်ယုၢ်စဲးဒၣ် သမံသမိးဝဲအါတစဲးမးနီၤ. ကန့ၣ်လၢအဝဲဒၣ် ကဒိးက့သ့ၣ်တဖၣ်န့ၣ် လၢအအိၣ်ခိးတၢ်လီၢ်တတီၤတီၤန့ၣ် မၤထီၣ်ဝဲဒၣ်ဃံးခီၣ်ဒီးန့ၣ် ပှၤထံၣ်ဝဲဒီးပှၤသ့ၣ်တဲပၠးန့ၣ်လီၤနီၤ. မ့မ့ၢ်လၢ BGF တကပၤန့ၣ် ခဲန့ၣ် အိၣ်လီၤဆီဆီသးလံမးနီၤ. မ့မ့ၢ်လၢလူၢ်ပျဲၢ်န့ၣ်ဘၣ် sorry မ့ၢ်လၢကီးတရံးဘၣ်န့ၣ် ဒ်သိးမဟါကီၢ်ပူၤကွံာ်န့ၣ် တဲဝဲဒၣ်တၢ်အိၣ်တပူၤဃီဒံးနီၤ. မ့ၢ်ခဲအံၤပာ်ဖျါဝဲဒၣ်လူၢ်ပျဲၢ်လဲၤလီၤလၢဖးအါလီၤဝဲဒၣ် မ့ၢ်အိၣ်လၢ ခီၣ်ထီၣ်ပူၤလဲၤလီၤဆူဖးအါတပၤန့ၣ် ခီၣ်ထီၣ်ပူၤလဲၤလၢဖးအါဘၣ်န့ၣ် တအိၣ်ထဲန့ၣ်ဘၣ် ဒ်သိးမီၤစိရိၤန့ၣ် ကအိၣ်ဝဲဖဲရွှေကုန်းသ့ၣ်န့ၣ် အိၣ်လၢပလံးသ့ၣ်န့ၣ်ဘၣ်နီၤ. ကန့ၣ်ကန့ၣ် အိၣ်ဆီလီၤသးလံနီၤ. အအိၣ်လီၤဆီလီၤသးလံမးနီၤ. လၢညါအပူၤတ့ၢ်ကွံာ်နာ်က့န့ၣ် အဝဲအိၣ်ခိးတၢ်နီၤ ခီပညီလၢညါအပူၤတ့ၢ်န့ၣ် အိၣ်ခိးတၢ်အဂ့ၤစခါ တၢ်လီၤသမံသမိးတြဲၤသ့န့ၣ် ဆ့ၣ်နီၤအိၣ်တပူၤဃီ ဘၣ်ဆၣ်သနာ်က့ခဲအံၤန့ၣ် BGF န့ၣ်အိၣ်လီၤဘၣ်နီၤ BGF န့ၣ် ချိးသးခဲလၢာ်တပှၢ်တၢၢ်နီၤ အတၢ်ချိးထီၣ်က့ၤသးခဲလၢာ် BGF န့ၣ် အိၣ်ဒီးဝဲလၢဒုၣ်ဒါသုးမီၤစိရိၤဒီးအဝဲန့ၣ်ပလံၤသ့ၣ်တဖၣ်န့ၣ် အယဲၢ်မးနီၤ ဆ့ၣ်နီၤဃုာ်ဒီးသမံသမိးတၢ်န့ၣ်လီၤနီၤ. ဒီးဖဲဖၣ်ဝ့ၢ်ပူၤန့ၣ်ဂ့ၤန့ၣ် BGF သ့ၣ်တဖၣ်န့ၣ် အဝဲက့ၤအိၣ်ကဆီလီၤက့ၤသးလၢန့ၣ်မးနီၤ အိၣ်ကဆီသးလၢအဝဲဒၣ် အကစၢ်ဒူသဝီ အကစၢ်တၢ်လီၢ်တၢ်ကျဲနီၤ. ဒီးမ့မ့ၢ်လၢ သုးခိၣ်ဆံၣ်သူးအီၤန့ၣ် လၢအဝဲဒၣ်အသဝီလၢကိးလၢကၠၤအ့သဝီနီၤ တၢ်လၢပယီၤကိးကၠၤအ့န့ၣ် ပှၤကညီမ့ၢ်တကီန့ၣ်လၢနီၤ ဖဲကၠၤအ့သဝီန့ၣ် ခဲအံၤန့ၣ် သုးခိၣ်ဆံၣ်သူးနာ်က့န့ၣ် မၤလီၤဝဲတၢ်ဘံၣ်တၢ်ဘၢဃံကီၢ်ဒီလီၤနီၤ. အဝဲဒၣ် မၤထီၣ်ဝဲဒၣ်ကဒိၣ်က့သ့ၣ်မးနီၤ ခူၣ်ဝဲတၢ်ပူၤသ့ၣ် ခူၣ်ဝဲစဲးတိညါသ့ၣ်နီၤနီၤ တဲဒၣ်ပှၤလၢလဲၤထံၣ်သ့ၣ်တဖၣ်တဲပျးမးနီၤ အကစၢ်မၤလၢအကစၢ်လီၤဒၣ် ဒီးခံဂၤပှၤန့ၣ် ပှၤလၢကယၤလၢကယၤန့ၣ် မၤထီၣ်စဲးတိညါ မၤထီၣ်ဝဲက့ဘိကဒိၣ်က့ဒၣ်နီၤ ဖဲကၠၤအ့သဝီန့ၣ်လီၤနီၤ. ဒ်သိးတဲဝဲအသိးလီၤမးနီၤ တၢ် ပှၤမ့ၢ်ဟဲမၤဒီး ပှၤမ့ၢ်ဟဲမၤပှၤဒီး ပှၤကဘၣ်မၤဆၢမးနီၤ. ကန့ၣ်အဃိန့ၣ် သုးခိၣ်ဆံၣ်သူးနာ်က့န့ၣ် အဝဲန့ၣ်နာ်က့န့ၣ် အိၣ်ကတီၤထီၣ်သးလံနီၤ. ဒီးဖဲဖၣ်ဝ့ၢ်ပူၤန့ၣ် ဖဲဖၣ်ဝ့ၢ်ပူၤနာ်က့န့ၣ် အဒိလၢအဝဲၤကျိၤဝဲၤဒ့အရူအတ့သ့ၣ်တဖၣ်န့ၣ် အစဲးဘိသ့ၣ်တဖၣ်န့ၣ် တၢ်ဖျဲးလီၤဝဲယဲဒၣ် အဘၣ်နၤလဲၣ်န့ၣ်သ့ၣ်ညါဘၣ်ဒၣ် အဝဲဒၣ်သ့ၣ် အဝဲသ့ၣ်န့ၣ်ကပျံၤတၢ်ဖုးတၢ်ယဲနီၤ အစဲးဘိခီပညီရူမးနီၤ တၢ်လၢရူဒီး ရူတဖျၢၣ်တဖျၢၣ်တၢ်မံၤထီၣ်မးနီၤ မ့ၢ်လၢစဲးပျဲယရူဒီး စဲးပျဲယရူနီၤ မ့မ့ၢ်လၢအဝဲဒၣ် အခိၣ်အကီၢ်ရူဒီးလၢပှၤခိသၢရူဒီး ခိသၢရူ မ့မ့ၢ်လၢပၢပြးရူ ပၢပြးရူန့ၣ် အစဲးဘိလၢဖျဲးလီၤဝဲကၠီလံဒၣ် အတၢ်ဘၣ်နၤလဲၣ်တသ့ၣ်ညါပာ်ဝဲဒၣ်ရူပမၤတၢ်ဖိသ့ၣ်တဖၣ်တဲဝဲမးနီၤ တၢ်ဝဲအခိၣ်အနၢ်သ့ၣ်တဖၣ်န့ၣ် တၢ်ပျံၤတၢ်ဖုးတၢ်လၢကၠီလံနီၤ ဖျဲးလီၤက့ၤဝဲဒၣ်အစဲးဘိမးနီၤန့ၣ် ကၠီလံဒၣ် မ့ၢ်တၢ်အိၣ်သးယါန့ၣ် ဒ်ဝဲဒၣ်ကယံာ်ပံၤန့ၣ် ဝဲဒၣ်ကညီကီၢ်စဲၣ်ပူၤ ဖၣ်ဝ့ၢ်ပူၤဂ့ၤမတၤပူၤန့ၣ် တၢ်ဒုးကကဲထီၣ်ဝဲန့ၣ် ယၤကဲနိန့ၣ် မ့ၢ်တဲန့ၣ် အိၣ်ဝဲလၢ 60 မျးကယၤလံနီၤ လိၣ်ဒံး 20 မျးကယၤနီၤ 20 မျးကယၤမ့ၢ်ဘၣ် မ့ၢ်ထီၣ်ဘးလီၤဒီး တၢ်ဒုးကကဲထီၣ်လီၤတံၢ်လီၤနီၤ. ဘၣ်လဲၣ်တၢ်ခဲအံၤခီန့ၣ် လၢပူၤတံၢ်ခီန့ၣ်ဒီး တဲ မ့ၢ်အီၤလဲၣ် စိဝ့ၣ် ဟဲထံၣ်လိာ်သးဒီး ပဝဲဒၣ် BGF အခိၣ်သုးခိၣ်ဆံၣ်သူးသ့ၣ်တဖၣ်နီၤ အတၢ်တဲလိာ်သးန့ၣ် တၢ်လီၤပလူတအိၣ်ဘၣ်နီၤ နာ်က့ခဲအံၤန့ၣ် တၢ်ခိးကနၣ်ဝဲဒံးမးနီၤ လၢအဝဲဒၣ် BGF ဃ့ထီၣ်တၢ်န့ၣ် မ့ၢ်တကဟ့ၣ်လီၤဝဲ ဟ့ၣ်လီၤဝဲန့ၢ်ဘၣ် ယဆိကမိၣ်သးမ့မ့ၢ်အီၤလဲၣ်န့ၣ် တဟ့ၣ်လီၤဝဲဘၣ် တမ့ၢ်ဃ့ထီၣ်တၢ်န့ၣ် မ့ၢ်ဃ့ထီၣ်ပှဲၤထံၣ်လဲၣ် တနီၣ်ဘၣ်လၢၤဘၣ်နီၤ. အဝဲဒၣ်ဃ့လီၤတၢ်န့ၣ် အဝဲဒၣ်ဟ့ၣ်ဝဲတသ့ဘၣ် မ့ၢ်ဟ့ၣ်ဝဲန့ၣ်ဒီး ကဘၣ်ဟ့ၣ်လီၤအီၤ အတၢ်ပၣ်ဃုာ်ဒီး ကိုယ်ပိုင်အုပ်ချုပ်ခွင့်ရဒေသနီၤ လီၢ်ကဝီၤတၢ်ပၢလီၤသး အခီပညီလၢပတၢ်ပၢလီၤသးလၢကစၢ်တၢ်လီၢ်ဒ်သိး မ့ၢ်တဲန့ၣ် မ့ၢ်ယံၤဂူၤဘၣ်ဒီးတကီအသ့ၣ်မတၤ ထီၣ်ကၠီလၢမဲာ်နဝီတခီပၤကၠွါနီၤ ကစၢ်ပၢလီၤသးလီၤ. မ့ၢ်ပၢလီၤသးန့ၣ် ဒုၣ်ဒါသုးမီၤစိရိၤဘၣ်အိၣ်ဆူၣ်လီၤ ကဘၣ်က့ၤလၢလီၢ်တဲယနၤယနကတဲဝဲသးကဲန့ၣ်အိၣ် အန့ၣ်ခါန့ၣ် တဲဝဲလၢ ကညီတၢ်ပၢလီၤသးန့ၣ် ဒုၣ်ဒါသုးမီၤစိရိၤန့ၣ် တဟ့ၣ်တၢ်စံးဆၢနီတမံၤဒံးဘၣ်မနီၤ. ကန့ၣ်ဝဲခဲန့ၣ် တၢ်အိၣ်သးန့ၣ် ဝဲဒ်သိးတၢ်ကစီၣ်ပာ်ဖျါတဂ့ၤဘၣ်နီၤ. ဒီးပှၤ ထံဖိကီၢ်ဖိတနီၤနီၤန့ၣ် ကလဲၤ ပှၤခဲန့ၣ် ပှၤလဲၤထီၣ်က့ၤလီၤအိၣ်ဒံးနီၤ ပှၤအိၣ်လၢယိၤကီၢ်ပှၤက့ၤလီၤသုမဲာ်တဝီကျဲန့ၣ် က့ၤလီၤသုဖးအါန့ၣ် လူပျဲက့ၤလီၤသုပာ်န့ၣ် ပှၤကနၣ်လၢတၢ်အိၣ်သးနီၤ နသုက့ၤဘၣ်လၢတၢ်ဒုးကဲထီၣ်ဘၣ်ဖဲန့ၣ် နသုစံၣ်လံစံၣ်လံတဘၣ်ဘၣ်နီၤ. မ့မ့ၢ်လၢပှၤကစၢ်ဟံၣ်ကစၢ်ဃီဃဲၤလၢကစၢ်ကစၢ်ဃီဒီးက့ၤဝဲဒၣ်ဘၣ်န့ၣ် ကစၢ်ဟံၣ်ကစၢ်ဃီန့ၣ် က့ၤအိၣ်သ့လီၤမနီၤ ကဆွံတၢ်သူတ လၢပှၤကလဲၤတမှံၤဖဲညါတၢ်လၢအိၣ်လဲၤဘၣ်အတီၤန့ၣ်နီၤ. မ့ၢ်ဝဲဒၣ်ဒ်သိးလၢဒုၣ်ဒါသုးမီၤစိရိၤသ့တၢ်ကစီၣ်မၤဝံၤလီၤဒီး မ့ၢ်လဲၤတုၤလၢမဲာ်တဝီန့ၣ်က့ၤလၢထံဃီန့ၣ် မ့ၢ်လဲၤဃီၤတဘူၣ်လၢၤဘၣ်နီၤ လီၤဆီသွါနီၤ တၢ်လၢညါဟါလီၤမၤသး အစီစီပၢတၢ်ဒီးကဲသးလၢ democracy မနီၤ နသးဆူၣ်ဝဲန့ၣ်ခဲလီၤဒီး နသးတဆူၣ်ဘၣ်နီၤ ပယီၤန့ၣ် မ့ၢ်သးမးကွၢ်တဘူၣ်လၢၤဘၣ် မ့ၢ်တဲတၢ်ကတိၤလၢန့ၣ် အဝဲဘၣ်ဃးလၢ အဝဲဒၣ် BGF တၢ်အိၣ်သးန့ၣ် တၢ်ကစီၣ်ပာ်ဖျါဝဲဒၣ်ဖုဖုကိး ဖုဖုဘၣ်တၢ်ကစီၣ်န့ၣ်ဖးထီညါန့ၣ် ယတဲဖျါလီၤနီၤ ယတဲအီၤလၢအဆိးယလီၤ ကွဲးဖးထီညါန့ၣ် မ့ၢ်တဲဒၣ် အဝဲဒၣ်တဲန့ၣ် အဝဲဒၣ် တၢ်ဆၢကတီၢ်လၢအလိၤန့ၣ် မံးနံး 20 20 နီၤ ယတဲလီၤပှဲၤလီၤနီၤ ဘၣ်ဃးလၢ BGF တၢ်ကစီၣ်နီၤ ဒီးယကစးတဲလၢတၢ်ဒုးကစီၣ် ဒုၣ်ဒါသုးမီၤစိရိၤလၢတၢ်အိၣ်သးလၢန့ၣ် ကီၢ်ပယီၤခၢၣ်သးတပၤဒီးနီၤ ယကတဲဆိလၢနီၤ ယကတဲဆိလၢ ပြင်ဦးလွင် နီၤ အန့ၣ်အိၣ်ကတီၤထီၣ်သးက့နီၤ တဲဝဲ ပြင်ဦးလွင် စစ်တက္ကသိုလ် နယ် တပ်နယ်ကိုနီၤ အင်အားအများအပြား ဖြည့်ထားနီၤ ခီဖျိ ပြင်ဦးလွင် အဝဲဒၣ် သုးဖၠၣ်စိမိၢ်ကၠိမးနီၤ ဒီးအဝဲဒၣ်တပ်နယ် အဝဲဒၣ်အသုးလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ခဲအံၤမၤထီၣ်အသုးဂံၢ်ဘါအါဂီၢ်တဒၣ် ဖဲ ပြင်ဦးလွင် လီၢ်ကဝီၤန့ၣ်နီၤ ဖဲတနံၤညါလါဖ့ၤဘြူၤအါရံၤအသီ 10 နီၤ ဖဲလါဖ့ၤဘြူၤအါရံၤအသီ 10 တဂီၤညါန့ၣ် ဒုၣ်ဒါသုးမီၤစိရိၤဟဲမၤထီၣ်အသုးဂံၢ်ဘါအါဂီၢ်န့ၣ်နီၤ ပှၤလၢအိၣ်ဘူးလိာ်သးဖဲန့ၣ် တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ပြင်ဦးလွင် အလီၢ်တဘၣ်လၢအလပၢ်န့ၣ် စစ်ဌာနချုပ် မ့ၢ်နီၤ လပခ အလီၢ်ကဝီၤန့ၣ် ခဲအံၤကိးဝဲဒၣ်သုးဖဲအိၣ်ဘူးဖဲလီၢ်ကဝီၤသ့ၣ်တဖၣ်နီၤ, မ့ၢ်လၢ ခြေလျင်တပ်ရင်း ခြေမြန်တပ်ရင်း ခီၣ်သုးရ့ၣ် ခီၣ်ချ့သုးရ့ၣ်သ့ၣ်တဖၣ်န့ၣ် ဟဲပာ်ဖှိၣ်မၤသကိးဝဲဒၣ်ဖဲ ဟဲအိၣ်ဝဲဖှိၣ်ဝဲဒၣ်ဖဲ ပြင်ဦးလွင် တၢ်လီၢ်န့ၣ်လီၤနီၤ. မ့ၢ်လၢ တပ်မ 88 နီၤ တပ်မ 99 အစုဒုၣ်စုတီၤဖီလာ် အသုးရ့ၣ်သုးဒ့သ့ၣ်တဖၣ်န့ၣ် ဟဲမၤအါထီၣ်ဝဲအဂံၢ်အဘါ ဟဲဖံးထီၣ်အဂံၢ်ဘါန့ၣ်ဖဲ ပြင်ဦးလွင် တၢ်လီၢ်န့ၣ်လီၤနီၤ. အဘၣ်ယိၣ်ဝဲလၢပှၤကဟဲခးနီၤ, ဘၣ်ယိၣ်လၢပှၤကဟဲဒုးသ့န့ၣ် ဘၣ်ယိၣ်လၢတၢ်ဖီၣ်စုကဝဲၤ PDF ဖိသ့ၣ်တဖၣ်ကဟဲထီၣ်ဒုးဝဲ ပြင်ဦးလွင် အဃိန့ၣ် အဝဲသ့ၣ်န့ၣ် ခဲန့ၣ် အိၣ်ဝဲသ့ၣ်န့ၣ် အိၣ် ready ဘၣ်သး လၢပှဲၤစ့ၢ်ကီးန့ၣ်လီၤနီၤ. ဒီးအဝဲသ့ၣ်န့ၣ် ဖှဲးစံးထီၣ်ဝဲဒၣ်အသးဒီးဝဲဒၣ် ပြည်သူ့စစ် နီၤ. ဖဲအပူၤကွံာ်န့ၣ် ပြည်သူ့စစ် န့ၣ် ဒုးထီၣ်ဝဲ တၢ်မၤလိဒီးဝဲဒၣ်ဒုၣ်ဒါသုးမီၤစိရိၤန့ၣ် ပာ်ဖှိၣ်ဝဲဒၣ်မၢဝဲဒၣ် မၤထီၣ်ဝဲသုးကျိၤမ့ၢ်နီၤ, အတၢ်ကျါန့ၣ် ဘၣ်လၢသုးကျိၤကျိၣ်စါ, မ့ၢ်သုးလၢတၢ်လီၢ်ခံန့ၣ် ခဲအံၤန့ၣ် ကိးဝဲဒၣ် သုးလီၢ်လံၤနီၤ, စစ်မှုထမ်းဟောင်း ပှၤလၢသုးလီၢ်လံၤသ့ၣ်တဖၣ်န့ၣ် ကိးက့ၤဝဲဘျီန့ၣ်ယါ, ဟ့ၣ်ဝဲတၢ်သိၣ်တၢ်မၤလိဒီးခံနွံဒီး ခံနွံဝံၤလီၤန့ၣ် ကမၢဝဲဒၣ် အတၢ် ဒ်သိးပှၤကျါန့ၣ်ဒီး ပှၤတပျဲလဲၤတၢ်မဲာ်ညါဘၣ်, ကဘၣ်အိၣ်ဆ့ၣ်နီၤအိၣ်ခိးဒုးတၢ်မ့ၢ်နီၤ, ခုခံစစ် မ့ၢ်နီၤ, ဒီးအနံၣ်အအိၣ်န့ၣ် ခီပညီတၢ်လၢပှၤဟံးပ့ၤစ့ၣ်န့ၣ် အနံၣ် 60 မ့ၢ်နီၤ, 60 ဘျဲၣ်, အါတက့ၢ်န့ၣ် ကမ့ၢ်လၢ 70 70 ဘျဲၣ်နီၤ, ဒီးပှၤသးပှၢ် 70 ဘျဲၣ်လီၤဒီး တချ့လၢၤဝဲဘၣ်, မ့ၢ်တဲနီၤ, ဖဲ 50 60 န့ၣ်မး တမၤတချ့လၢၤဘၣ်နီၤ, 60 န့ၣ်မးတချ့လၢၤဘၣ်, နလူၤဖိသၣ်ဖိခံချ့လၢၤနီၤ, ဝဲဒၣ်ခဲအံၤကနုာ်လီၤ 60 ဂီၢ်ယဲၢ်, အဃိယုၢ်လီၤဒံးနီၤ, နံၣ် 70 န့ၣ်ဘျီဒီး နဖီန့ၣ် တၢ်သုးမၤကမၣ်ဝဲလၢ ခံစစ် န့ၣ် ခံစစ် နာ်က့ တၢခံသၢန့ၣ် ပှၤမ့ၢ်ဟဲတဖိထီၣ်နၤန့ၣ် နမၤတဘၣ်ညီန့ၣ် ခးကျိမ့ၢ်ကစ့ၢ်လၢတဘီန့ၣ် နတ့လၢတဘီန့ၣ် နတ့လၢတချုးဘၣ်, တဲတဘၣ်ယမၤ ဆိကမိၣ်ဆံးန့ၣ် တၢ်လၢသုးလီၢ်လံၤမ့ၢ်ဒၣ် အဝဲသ့ၣ်လဲၤခီဖျိသ့န့ၣ် အဝဲဒၣ်ဖျိတၢ်သုးတၢ်မၤလိန့ၣ် ကချ့ယၤနီၤ, အန့ၣ်ခဲအံၤန့ၣ် ready ထီၣ်ဘၣ်သးအိၣ်ခိးဝဲဒၣ် ခံစစ် ဖဲပြင်ဦးလွင် န့ၣ်က့လီၤနီၤ. ဒီးလၢပြင်ဦးလွင် နာ်က့န့ၣ် လၢအပူၤကွံာ် 2023 လါအီးကထိဘၢၣ်ခါန့ၣ်န့ၣ် ဟဲပာ်လီၤဝဲဒၣ် စစ်ကူဖးအါလံနီၤ, တၢ်စုကဝဲၤသ့ၣ်န့ၣ် ဟဲဆှၢနုာ်ပာ်ဝဲဒၣ်အါဂီၢ်က့လီၤနီၤ. တၢ်ကစီၣ်န့ၣ်ဟူထီၣ်လၢပှၤကထီၣ်သ့ဝဲလၢန့ၣ်ခါလံမ့ၢ်နီၤ. ဒုၣ်ဒါသုးမီၤစိရိၤန့ၣ် အဝဲအိၣ် ready ဘၣ်ဒီးအသးလၢပြင်ဦးလွင် တတီၤလံနီၤ, လၢဖးဝ့ၢ်ပူၤန့ၣ် အိၣ် ready သးက့နီၤ. ဒီးယကစးတဲဒၣ်လၢ ပြင်ဦးလွင် ဘျီန့ၣ် ယကတဲလၢဝိသိးမး ယကတဲလၢရသေ့တောင်, ရသေ့တောင် န့ၣ် လၢအဝဲဒၣ်ကဲလၢရခၢၣ်ကီၢ်စဲၣ်နီၤ. ဝိသိးဝ့ၢ်နီၤ မ့ၢ်ဒၣ်ဒုၣ်ဒါသုးမီၤစိရိၤခီၣ်သုးရ့ၣ် 120 အသုးကလၢၤကိးပူၤန့ၣ် အဒၣ်ကဘီယူၤလၢဟဲဆှၢတၢ်အီၣ်န့ၣ်မး ထီၣ်ပိၢ်လံၤန့ၣ်နီၤ, မ့ၢ်လၢ MI-17 နီၤ, MI-17 န့ၣ် အဝဲဒၣ် ကဘီယူၤတဘ့ၣ်န့ၣ် တၢ်ခးအီၤဒီး တၢ်ဘၣ်ဝဲနီၤ, ဒီးဒုၣ်ဒါသုးမီၤစိရိၤန့ၣ် တၢ်သံအိၣ်နီၤ တၢ်ပခးလၢကဘီယူၤပူၤမး. စကဲကီးလၢဝိသိးဝ့ၢ်န့ၣ် မ့ၢ်လၢ ခီၣ်သုးရ့ၣ် 100 ခီၣ်ချ့သုးရ့ၣ် ကွဲးဒ်လဲၣ် ကိးန့ၣ် ခလရ ခမရ နီၤ, 120 အသုးကလၢၤကိးပူၤန့ၣ်နီၤ, ဒုၣ်ဒါသုးမီၤစိရိၤ helicopter ကဘီယူၤလၢဆှၢတၢ်အီၣ်တၢ်ထီၣ်ပိၢ်လံၤန့ၣ် မ့ၢ်လၢ MI-17 နီၤ, အသုးကဘီယူၤတဘ့ၣ်န့ၣ် ဟဲဆှၢတၢ်ဆၢကတီၢ်န့ၣ် တၢ်ခးအီၤဒီး သ့ၣ်ညါဘၣ်လၢဒုၣ်ဒါသုးမီၤစိရိၤအပှၤသုးဖိန့ၣ် သံဝဲတနီၤအိၣ်ဝဲဒၣ်အဂ့ၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲတနံၤညါလီၤ လါဖ့ၤဘြူၤအါရီၤ သီ 10 မုၢ်ထူၣ်ထီၣ်နီၤ 12 နၣ်ရံၣ်အဆၢကတီၢ်န့ၣ် ဖဲကၣ်ဘလူး ကၣ်ဘလူးဒုၣ်ဒါသုးမီၤစိရိၤ အမြောက်တပ်ရင်း တပ်ရင်း 1 ဟီလၢမဟါဝဲဒီး ကဘီယူၤက့ၤကၠီလီၤဖဲန့ၣ်တဘ့ၣ်လံက့နီၤ ပခးဝဲ MI-35 နီၤ တဘ့ၣ်န့ၣ် မ့ၢ်ဝဲဒၣ် ကဘီယူၤ MI-17 အဝဲဒၣ် ဆှၢတၢ်အီၣ်ခံဘ့ၣ်နီၤ ဟဲနုာ်လီၤဖဲဝိသိး အဝဲဒၣ် ခမရ 120 ခမရ 120 အသုးရ့ၣ်ကိးပူၤန့ၣ်နီၤ အစစ်ကူသုးသ့ၣ်တဖၣ်န့ၣ် ဟဲဆှၢဝဲဆၢကတီၢ်ခါန့ၣ် ဟဲနုာ်လီၤဖဲသုးရ့ၣ်အကိးပူၤန့ၣ်နီၤ အသုးကဘီယူၤခံဘ့ၣ်ဟဲန့ၣ် ပှၤခးဘၣ်တၢ်ဘၣ်တဘ့ၣ်နီၤ တၢ်ဘၣ်တဘ့ၣ်န့ၣ် ဘၣ်ဃုာ်ဒီးဝဲဒၣ်ပှၤ နီၢ်ကဘီယူၤဖိယဲၢ်န့ၣ် ဘၣ်ဃုာ်ဒီးဝဲဒၣ်ဟဲန့ၣ် ဘၣ်လၢကၠီလၢာ်နီၤ ဟဲခးလၢကၠီလၢာ်န့ၣ် တမ့ၢ်ယူၤဆၢကတီၢ်ဘၣ်နီၤ ခးဝဲလၢအသုးကလၢၤကိးပူၤနီၤ တၢ်ဘၣ်ဟးဝဲကဘီယူၤတဘ့ၣ်အိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါ မုၢ်ထူၣ်ထီၣ် 12 နၣ်ရံၣ်ဆၢကတီၢ် ဖဲကၣ်ဘလူး အဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤလၢ 66 နီၤ အသုးကလၢၤကိးပူၤန့ၣ် ဖဲဝိသိးဝ့ၢ်နီၤ ဟဲနုာ်လီၤဝဲဆၢကတီၢ်တၢ်ခးန့ၣ်လီၤနီၤ. တၢ်ခးန့ၣ် အဝဲဒၣ်ဒုၣ်ဒါသုးမီၤစိရိၤပှၤသုးဖိန့ၣ် တၢ်သံအိၣ်ဒၣ်ဃီနီၤ ဘၣ်လၢကဘီယူၤန့ၣ် တၢ်ဘၣ် တၢ်ဘၣ်လၢအတြဲၤန့ၣ် တၢ်ဟးဂီၤမးနီၤ တြဲၤမ့ၢ်ဘၣ်ဂီၤဒီး ကဘီယူၤန့ၣ်သူၣ်အီၣ်သ့လၢၤဘၣ်နီၤ မ့ၢ်ဘၣ်ဘျီန့ၣ် နနီၣ်ထီၣ်န့ၢ်လၢၤဘၣ် အကဘၣ်အိၣ်ကတုာ်ဒီးဖဲဒၣ်အသုးကလၢၤတဖျၢၣ်ပူၤန့ၣ်လီၤနီၤ. မဟါပူၤကွံာ်န့ၣ် တၢ်ဘၣ်တဘ့ၣ်လံနီၤ MI-35 န့ၣ် ညါဘၣ်တဘ့ၣ်လံ နဘၣ်ခးဒ်လဲၣ်နီၤ နခးလၢနကျိဖးဒိၣ်လၢ ယူၤတၢ်ဖီခိၣ် နခးလီၤတဲာ်တအိၣ်ဘၣ်န့ၣ် ကဘၣ်ခးအိၣ်အီၤလၢ ဟဲကၠီလီၤခါဒီး ဘၣ်ခးဒ်န့ၣ် မ့တမ့ၢ်လၢ ဟဲယူၤပူၤပူၤန့ၣ် ခးဒ်န့ၣ်နီၤ. ယီၢ်သုးမီၤစိရိၤန့ၣ် တၢ်ဒုးကဲထီၣ်ဖးဆူညါလၢဝဲဒၣ် ကီၢ်ပယီၤခၢၣ်သးတပၤနာ်က့နီၤ, ကန့ၣ်ကဘၣ်ယိၣ်လၢပှၤကလဲၤထီၣ်ခးနေပြည်တော်အမတၤ အခါအံၤ ရသေ့တောင်နီၤ ရခၢၣ်ကီၢ်စဲၣ်နီၤ, ရခၢၣ်ကီၢ်စဲၣ်န့ၣ် တၢ်လီၢ်တတီၤန့ၣ် အဝဲဒၣ်ယီၢ်သုးမီၤစိရိၤအသုးကျိၤအိၣ်တီၢ်ဂ့ၤတဖျၢၣ်နီၤ, ထီၣ်ရှဲလဲၣ်မၤပျီန့ၢ်လၢမဟါလံမး, ဖဲရသေ့တောင်ဒီး ကိးနၤကီၢ်နီၤ, အသုးကလၢၤဝဲဒၣ် နယ်ခြားစောင့်စခန်းမး အိၣ်လၢကီၢ်ဆၢသုးကလၢၤတဖျၢၣ်န့ၣ်နီၤ, အ့ၣ်ထီၣ်ရှဲလဲၣ်မၤပျီဝဲခဲလၢာ်လံနီၤ, ရခၢၣ်ကီၢ်စဲၣ် ရသေ့တောင်နီၤ အဝဲဒၣ် မုၢ်နုာ်ကလံၤထံးတကပၤနီၤ, ကအိၣ်လၢအငူးမီၤ မီတီကါလါ ကျဲအကျိၤ ယီၢ်သုးမီၤစိရိၤအဝဲဒၣ် အသုးကလၢၤတဖျၢၣ်န့ၣ်နီၤ, ကိးဝဲမံၤလၢ ကိးဒၣ်ကီၢ်နီၤ, အသုးကလၢၤန့ၣ် ရခၢၣ်သုးမုၢ်ဒိၣ်ထီၣ်သ့န့ၢ်ဝဲဒၣ်န့ၣ်လီၤနီၤ, ဖဲမဟါတနံၤလံမး လၢဖဲ 9 သီလၢဂီၤခီ 11 နၣ်ရံၣ် 15 မံးနံးအဆၢကတီၢ်နီၤ, တၢ်လဲၤထီၣ်ခးန့ၣ် တုၤဒၣ် 2 သီဝံၤလီၤန့ၣ် ဖဲမဟါတနံၤ ထီၣ်ရှဲလဲၣ်မၤပျီဝဲခဲလၢာ်န့ၣ်, ဒီးနဲစါ သုးခိးကီၢ်ဆၢ အသုးကလၢၤအဝဲဒၣ်ကိးဒၣ်ကီၢ် အသုးကီၢ်ဆၢသုးကလၢၤတဖျၢၣ်န့ၣ်နီၤ, ရခၢၣ်သုးမုၢ်ဒိၣ်ထီၣ်သ့ပဲန့ၢ်ဝဲခဲလၢာ်လံနီၤ, ညီနောင်မဟာမိတ်အဖွဲ့ သိၣ်မှံၤသ့ၣ်တဖၣ်ဖိသၢဖုထုးထီၣ်ဝဲတၢ်ကစီၣ်န့ၣ်လီၤနီၤ, ဖဲမဟါမုၢ်ဟါလီၤ 4 နၣ်ရံၣ်အဆၢကတီၢ်န့ၣ် ဒုၣ်ဒါသုးမီၤစိရိၤအကဘီယူၤဒုးသုးသ့ၣ်တဖၣ်ဟဲခးစၢၤဝဲဒၣ်အါဂီၢ်နီၤ, ခးဘၣ်ဆၣ်န့ၣ်တၢ်န့ၣ် ပှၤခးဘၣ်လံနီၤ, ဒုၣ်ဒါသုးမီၤစိရိၤန့ၣ် ယူၤဝဲထီတကဲးနီၤ ခးတၢ်တဘၣ်လၢၤနီၤ, ပံဆဲးကလွဲနီၤ, ခးတၢ်တဘၣ်လၢၤဘၣ်လၢၤဘၣ်နီၤ, ကန့ၣ်အဃိန့ၣ် အစစ်ကူလဲၤဟဲထီၣ် အသုးကျိၤစစ်ကူလဲၤဟဲထီၣ်တဘၣ်န့ၣ် ပှၤခးဖၠးတၢ်ပၢၢ်စၢၤဒီး အတၢ်ဘၣ်ဒိအါဂီၢ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်ဖဲဂီၤခီ 4 နၣ်ရံၣ် မံးနံး 30 ဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးတၢ်ဒီးကဘီယူၤဒုးသုး jet fighter နီၤ, လၢရသေ့တောင်လၢ မယူၤကၣ်, မ့ဖူ, အောင်မင်း, ကျင်းတပင် အောင်ဆန်းမြင့်, သံချောင်းသဝီသ့ၣ်တဖၣ်န့ၣ်နီၤ, ဒုၣ်ဒါသုးမီၤစိရိၤအ jet fighter န့ၣ် ဟဲခးလီၤတၢ် အိၣ်ဝဲဒၣ်အါဂီၢ်လီၤနီၤ. မ့ၢ်ဒၣ်ဒုၣ်ဒါသုးမီၤစိရိၤန့ၣ် ခီၣ်ချ့သုးရ့ၣ် 537 တကပၤနာ်က့န့ၣ် ခးကၠိဝဲဒၣ်ကျိဖးဒိၣ်အါဂီၢ် အဃိန့ၣ် ထုးထီၣ်ရၤဝဲတၢ်ကစီၣ်န့ၣ်လီၤနီၤ. ကိးဒၣ်ကီၢ်အဝဲဒၣ်အသုးကလၢၤတဖျၢၣ်အံၤန့ၣ် အသုးဂံၢ်ဘါအိၣ်ဖးအါညါအံၤန့ၣ် အိၣ် 150 ညါနီၤ, အိၣ်အါမးလၢညါ ပဝဲဒၣ်ဖဲထၣ်သုးစခါန့ၣ်နီၤ. ဘၣ်ဆၣ်နာ်က့ဒီး အဝဲဒၣ် ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် ဟဲထီၣ်မၤတၢ်ထီၣ်ဒုးန့ၣ် လၢအပူၤကွံာ်လါနိၣ်ဝ့ဘၢၣ်လံမးနီၤ. ဘၣ်ဆၣ်နာ်က့ သုးကလၢၤဖဲန့ၣ်သ့ၣ်တဖၣ်န့ၣ် တၢ်ဒုၣ်ဒါသုးမီၤစိရိၤန့ၣ် တနီၤနီၤ ပှၤထီၣ်သ့ဒၣ်န့ၣ်နီၤ တၢ်စံၣ်ထီၣ်ကွံာ်ဒီးမး, ဘၣ်ဆၣ်စခါဖျၢၣ်တၢ်တစံၣ်ထီၣ်ဘၣ်နီၤ, တၢ်အိၣ်ထီၣ်ထီၣ်ဝဲတဖျၢၣ်ကါအံၤအဃိန့ၣ် တၢ်တဖျၢၣ်န့ၣ် ပှၤစးထီၣ် ပှၤမၤရှဲလဲမၤပျီဝဲတဖၣ်န့ၣ် ခဲလၢာ်လံန့ၣ်လီၤနီၤ. ပှၤလဲၤထီၣ်ခးန့ၣ်လၢအပူၤကွံာ်လါ January 13 သီလံမးနီၤ. ဖဲ 13 သီလၢရသေ့တောင်ဝဲဒၣ် ရေစိုးချောင်း အမျက်တောင် စေတီပြင် ဒုၣ်ဒါသုးမီၤစိရိၤသုးကလၢၤတဖၣ်န့ၣ် ဃ့ၢ်ထီၣ်ဝဲကျးဃံလၤဒီး အိၣ်ထီၣ်ဝဲဖဲ ဘူးသံတောင် မောင်တော ဒုၣ်ဒါသုးမီၤစိရိၤသုးကလၢၤတဖၣ်န့ၣ် က့ၤပာ်ဖှိၣ်မၤသကိးသး ပာ်ဖှိၣ်သးလၢတၢ်လီၢ်န့ၣ် အိၣ်ထီၣ်က့ၤဝဲကိးဒၣ်ကီၢ်သုးကလၢၤဖျၢၣ်အံၤနီၤ. တၢ်အိၣ်ထီၣ်က့ၤန့ၣ် အဝဲသ့ၣ်န့ၣ် တၢ်ကတၢၢ်ထီန့ၣ် ခီပညီ တၢ်ကတၢၢ်ထီက့ၤဝဲတသ့လဲၤတသ့ယါန့ၣ်အဃိန့ၣ် မၤတဘၣ်ဘၣ်. အတမ့ၢ်တကတၢၢ်ထီဘၣ်န့ၣ် ကဃ့ၢ်ထီၣ်ယံာ်ဘၣ်ဒီး ကန့ၣ်ပှၤထီၣ်ရှဲလဲမၤလီၤကလဲၣ် မ့ၢ်အသုးသ့ၣ်တဖၣ်ဒီး ကစံၣ်ကီးထီၣ်ဆူ India ကီၢ်တဟါဒီး ကွၢ်မ့ၢ်လၢ India လၢ Bangladesh ဃီ တၢ်ဟဲကွၢ်မ့ၢ်လၢ India ကီၢ်ဘၣ်နီၤ, တၢ်ဝဲလၢတၢ်ဖီခိၣ်တကဲးလံမး ရသေ့တောင်န့ၣ်ပှၤနီၤ. အဝဲန့ၣ်မ့ၢ်တၢ်ကစီၣ်ပာ်ဖျါက့ၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ခဲအံၤ ဒ်သိးတၢ်ကစီၣ်ပာ်ဖျါနီၤ ပြင်ဦးလွင်နာ်က့န့ၣ် အဝဲအိၣ်ကတီၤထီၣ်ဘၣ်သးလံ လၢပှၤကဟဲဒုးအီၤကီၢ်နီၤ. တကးဒံးဘၣ်တၢ်ကစီၣ်န့ၣ် မဟါတနံၤယထံၣ်ဘၣ်မး ယသးကတဲသးပ့ၤနီၣ်သး အဝဲဒၣ်ခဲအံၤန့ၣ် သန်းရွှေနီၤ, သန်းရွှေဒီးဟံၣ်ဖိဃီဖိဒီးအမါသ့ၣ်တဖၣ်န့ၣ် ခဲအံၤန့ၣ် လဲၤတီၣ်ထီၣ်အမံၤအသၣ်လၢတဲ သံရုံးမး လၢတရူးအသံရုံးနီၤ, လၢတရူးမီၢ်သီမီၢ်လါရူန့ၣ် အဝဲဒၣ်ကဃ့ဝဲ နိုင်ငံရေးခိုလှုံခွင့်နီၤ လၢတရူးကီၢ်နီၤ, လဲၤတီၣ်ထီၣ်ဝဲန့ၣ်လီၤ ပှၤကျါန့ၣ် မၤသကိးလၢတရူးညၣ်လၢပျၢၤပျၢၤနီၤ, အဝဲန့ၣ်အိၣ်ဝဲတဘူၣ်လၢၤဘၣ်ကီၢ်ပယီၤခဲအံၤန့ၣ်နီၤ. ဒီးတကးဘၣ်တၢ်ကစီၣ်န့ၣ် ဟူထီၣ်ဒ်ဟးထီၣ်ဒ်နီၤ လၢ သုးခိၣ်သုးနၢ်လၢအဒိၣ်အထီနီၤ, ဖဲနေပြည်တော်ဂ့ၤ ဖဲပြင်ဦးလွင်ဂ့ၤ နေပြည်တော် အဝဲဖဲနေပြည်တော် သုးခိၣ်သုးနၢ်လၢအဒိၣ်အထီသ့ၣ်တဖၣ်န့ၣ် ကပာ်ကဒီးမ့ၢ်အီၤလၢနသးနီၤ, အပှ့ၤဘၣ်ကဘီယူၤလဲၤမၤဝံၤကၠီလံတဒၣ် လၢကစံၣ်ဂီၢ်နီၤ. အန့ၣ်အနီၢ်ကီၢ်လီၤ တၢ်ကစီၣ်ပာ်ဖျါန့ၣ် လၢ အဝဲဒၣ်ဒုၣ်ဒါသုးမီၤစိရိၤအ Burma Channel သ့ၣ်တဖၣ်န့ၣ် အတဲဝဲယဲနီၤ. ကန့ၣ်အဃိန့ၣ် ကီၢ်ပယီၤန့ၣ် ကလီၤပှီၢ်န့ၣ်လီၤထံတပှၢ်တၢၢ်လီၤနီၤ. ဒီးလၢဝဲဒၣ်ကညီကီၢ်စဲၣ်ကီးဒီး တၢ်ဟူးတၢ်ဂဲၤတၢ်ဒုးတစးထီၣ်ဒံးဘၣ်ဒီးတဘၣ်နီၤ. ဒ်သိးတၢ်ကစီၣ်ပာ်ဖျါဝဲလၢ BGF တၢ်ကစီၣ်ဘီန့ၣ် ကကဲသးလၢတၢ်ဒုးဖးဒိၣ်ကကဲထီၣ်လီၤနီၤ. တၢ်ဖးတၢ်တအိၣ်ရဒ်သိးလံမးနီၤ. တၢ်လၢ ကီၢ်တရံးခီန့ၣ် တၢ်ကစီၣ်ပာ်ဖျါဃုာ်န့ၣ်အိၣ်ယဲ, ပာ်ဖျါဃုာ်ဝဲန့ၣ် ကီၢ်တရံးခီန့ၣ် လၢပူၤတ့ၢ်ဂီၢ်ဒီးတၢ်ဒုးန့ၣ် အိၣ်ကိးမုၢ်နံၤမးနီၤ. ကန့ၣ်အဃိန့ၣ် သုးမီၤစိရိၤန့ၣ် အမၤလၢ ခံစစ် ယဲနီၤ ခါန့ၣ် လၢကီၢ်တရံးပၤနီၤ. အကဟဲထီၣ်တဖိပှၤဒုးပှၤတအိၣ်လီၤ အိၣ်လၢပှၤလဲၤထီၣ် ပှၤလၢဒုးအီၤဘျီစဲးဘျီစဲး ပှၤန့ၢ်တၢ်လီၢ်ဘျီစဲးဘျီစဲး လဲၤထီၣ်ဘျီစဲးဘျီစဲးမးနီၤ, ဒီးယံာ်ဒီးအသုးကလၢၤန့ၣ် မ့ၢ်ဖျိကၠီဒီးကဘၣ်စံၣ်ဝဲလီၤနီၤ, အဝဲန့ၣ် 2024 န့ၣ် ဒုၣ်ဒါသုးမီၤစိရိၤကဘၣ်စံၣ်အနံၣ်မးနီၤ, 2024 စစ်ခွေးရဲ ထွက်ပြေးတော့ အဝဲဒၣ် အဝဲဒၣ် အ slogan မးနီၤ, ကဘျါ 2024 စစ်ခွေး ထွက်ပြေးနီၤ, 2024 ဒုၣ်ဒါသုးမီၤစိရိၤကဘၣ်စံၣ်ကွံာ်မးနီၤ ဘၣ်တဲယၤန့ၣ်နီၤ, အဝဲန့ၣ် တၢ်ကစီၣ်နီၢ်ကီၢ်လီၤနီၤ. ဝဲဒၣ်လၢ ပဟီၣ်ကဝီၤန့ၣ် တၢ်ဒုးကစီၣ်တအိၣ်နီၤ, ပလူၤကွၢ်တၢ်ကစီၣ်လၢလီၤစ့ၣ်မုၢ်သးဒီး တဲဘၣ်ပှၤမိၢ်သရၣ်သမါနီၤ, အဝဲလၢတၢ် BGF တၢ်ကစီၣ်တဘိနီၤမးနီၤ, ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.